ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ ယအဲၣ်ဒိးတဲဝဲဒၣ်တၢ်ကစီၣ်တၢတၢတခါ အဝဲ လၢဘျံးတဝဲၢ်တခီပၤ သုးက့လွံၢ် ဒီးသုးပာ်ဖှိၣ်သ့ၣ်တဖၣ် ခးဝဲဒၣ်ပယီၤသံဝဲဒၣ် ပှၤ13ဂၤန့ၣ်လီၤ. တၢ်ဂ့ၢ်တၢတၢတခါ, ဒီးဆူညါတခါန့ၣ် အဝဲ ရၢၢ်ခၢၣ်ဖီၣ်န့ၢ်ဝဲဒၣ်ပယီၤအဂၤ20, ဖီၣ်န့ၢ်ဝဲဒၣ်ပယီၤအဂၤ20, ဒီးသံဝဲဒၣ်အဂၤ10ဘျဲၣ် ဖဲအါဒီးပဒါအဘၢၣ်စၢၤန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲပယီၤအသုးသ့ၣ်တဖၣ်န့ၣ် ငါဝဲဒၣ်ထံဖိကီၢ်ဖိ လၢအတၢ်ကဆၣ်ဒါပျဲဝဲဒၣ် KIA KIO အဂီၢ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲ ပယီၤအသုး ကမၤဆူၣ်ထီၣ်ဝဲဒၣ်တၢ်ဒုးသုးလၢကဘီယူၤန့ၣ် ခံစးန့ၣ်လီၤန့ၣ် အဝဲ ကၠီစွၤလ့ အိၣ်ဖှိၣ်ဝဲဒၣ်တၢ်အိၣ်ဖှိၣ်ဖဲန့ၣ်ပံၤဒီး ဒီးဆၢတဲာ်လီၤဝဲဒၣ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲ Venezuela ဒီးအမဲရကၤသ့ၣ်တဖၣ်န့ၣ် အတၢ်ဘၣ်ဂံာ်ဂူာ် ဒီးအတၢ်ပာ်ဒ့ၣ်ပာ်ကမၣ်လိာ်အသး, ဒီးဆူညါတခါန့ၣ် အဝဲ ပကတဲလၢ အမဲရကၤဒီးဖုၣ်ခီၣ် ပာ်ဖှိၣ်ထီၣ်လိာ်အသးဒီးကမၤဝဲဒၣ် military exercise အသုးအတၢ်ဟူးတၢ်ဂဲၤ လၢအဒိၣ်ဒိၣ်မုၢ်မုၢ်လၢ Indo-Pacific အကိးညါပူၤန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲ Russia ဒီး Ukraine ခဲန့ၣ်အတၢ်ဖံးဆၢဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲအီၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤ အဝဲန့ၣ်ဒီးတၢ်ကစီၣ်အဂုၤအဂၤသ့ၣ်တဖၣ်န့ၣ် ကပာ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲအီၤတၢတၢတခါန့ၣ် အဝဲလၢ ယဟံးန့ၢ်လၢ Mizzima အပူၤမ့ၢ်နီၤ the People's Spring နာ်က့န့ၣ် ကွဲးလီၤဝဲဒီး Irrawaddy ထါနာ်က့န့ၣ် ကွဲးလီၤဝဲဒၣ်န့ၣ်လီၤ. ပယီၤအသုးလၢအအိၣ်ဝဲဒၣ်လၢသုးက့လွံၢ် ဟီၣ်ကဝီၤပူၤ လၢအမ့ၢ်ဝဲဒၣ် ယ့ၣ်ဖၠူၣ် ပကတဲလၢယ့ၣ်ဖၠူၣ် ယ့ၣ်ဖၠူၣ်န့ၣ် ပတဲလဲၣ် လၢထံဝါကီၢ်ဆၣ်ပူၤန့ၣ် ပယီၤသုးကျိၤသ့ၣ်တဖၣ်န့ၣ် ထိဝဲဒၣ် သုးကျိၤသ့ၣ်တဖၣ်ဒိၣ်ဒိၣ်မုၢ်မုၢ်လီၤ. ဒီးဖဲလၢအထိသုးကျိၤအခါန့ၣ် ဘၣ်မနုၤဃိလဲၣ်န့ၣ် အဝဲသ့ၣ်တဖၣ်န့ၣ် တၢ်အၢၣ်လီၤအီလီၤအိၣ်ဝဲဒၣ်ဒီး Russia လၢကမၤရှဲမၤပျီကွံာ်ဝဲဒၣ် ဘျံးတဝဲၢ်အဂီၢ် လၢအဝဲန့ၣ်န့ၣ် ပကတ့ထီၣ်ဝဲဒၣ် nuclear ဒၣ်ဖိၣ်သ့ၣ်တဖၣ်အဂီၢ်န့ၣ်လီၤ. ဖဲလၢအဝဲန့ၣ်အတၢ်ပာ်သးအိၣ်ဒ်န့ၣ်အဆိကတီၢ်န့ၣ် ကျဲဒ်သိးပကတဲလၢ ဟးဝ့လၢအမၤရှဲအမံၤလါန့ၣ် ကဘၣ်ရှဲဝဲတၢ်ဘျ့ဘျ့ဆှီဆှီလီၤ. မ့ၢ်တရှဲဝဲန့ၣ် မၤဝဲဒၣ်န့ၣ် အတၢ်တကဲထီၣ်ဘၣ်. ဒီးပထံၣ်ဘၣ်လၢတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ကိးမုၢ်နံၤဒဲး ကိးမုၢ်နံၤဒဲးန့ၣ်လီၤန့ၣ် အဝဲပတဲသ့လီၤ. ဒီးတၢ်ဒုးတၢ်ယၤကဲထီၣ်ဝဲဒၣ်ဒ်အံၤအဃိသတးဒီး ပထံၣ်ဘၣ်လၢပယီၤသုးန့ၣ် ထိဝဲဒၣ်သုးကျိၤဒီးအဘိဘိအဘျီဘျီဘၣ်ဆၣ်န့ၣ် ထိဝဲတန့ၢ်ဘၣ်. ဒီးဖဲမဟါတနံၤဒီးအဝဲထိဒီးလီၤ. တုၤလၢအဝဲထိန့ၣ် ပထံၣ်ဘၣ်လၢတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ဒီးပှၤတၢ်ပၢၢ်ဆၢဖိသ့ၣ်တဖၣ်ပာ်ဖှိၣ်လိာ်အသး ဒီးတၢ်ကစီၣ်ပာ်ဖျါဝဲဒၣ်လၢပှၤခးအီၤန့ၣ် သံဝဲဒၣ်13ဂၤ ဒီးတၢ်ဘၣ်ဒိဘၣ်ထံးဒုးကအိၣ်ဒီဖုဒီဂီၢ်လၢ်သၢ နာ်က့လၢတၢ်ဘၣ်ဒိဘၣ်ထံးအိၣ်ဒ်အံၤအဃိသတးဒီး ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် လဲၤဝဲဒၣ်ဆူမဲာ်ညါတန့ၢ်လၢၤဘၣ် ဒီးအိၣ်ပတုာ်ဝဲဒၣ်ဖဲန့ၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူညါတခါ တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်အီၤလၢ အဝဲ Kachin News Officers အပူၤလီၤ. ဒီးလၢ ပကတဲလၢ Danu National Army အပူၤန့ၣ် ကွဲးအ page အပူၤန့ၣ် Danu National နာ်က့န့ၣ် ကွဲးဝဲစ့ၢ်ကီး ဒီးဒ်န့ၣ်အသိးန့ၣ် လၢတၢ်ကစီၣ်အဂၤစ့ၢ်ကီးန့ၣ် ကွဲးဝဲဒၣ်န့ၣ်လီၤ. ပယီၤအသုး လၢအအိၣ်ဝဲဒၣ်လၢကခ့ၣ်ဟီၣ်ကဝီၤ အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသး ဒီးပကတဲလၢ ပြည်သူ့စစ် သ့ၣ်တဖၣ်န့ၣ် ဒီးဟံးန့ၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်အတၢ်ဘံၣ်တၢ်ဘၢ ဒီးအန့ၣ်န့ၣ်မၢဝဲဒၣ်တၢ် ခီပညီန့ၣ် ထီဒါဝဲဒၣ် KIA KIO ဒီး PDF သ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ငါန့ၢ်ဝဲဒၣ် ပှၤလၢအဆန္ဒပြသ့ၣ်တဖၣ်န့ၣ်လီၤ. ဒီးပှၤလၢအဆန္ဒပြသ့ၣ်တဖၣ်န့ၣ် ပှၤဟ့ၣ်အီၤကျိၣ်စ့ဒီးအိၣ်စ့ၢ်ကီး ဒီးတကးဒံးဘၣ်န့ၣ် အဝဲသုးမုၢ်ဒိၣ် ပယီၤအသုးလၢ ပြည်သူ့စစ် သ့ၣ်တဖၣ်န့ၣ် အဝဲပာ်ဖှိၣ်ထီၣ်လိာ်အသးဒီး ဆန္ဒပြဝဲဒၣ်တၢ် ဒီးအဝဲန့ၣ်န့ၣ် သုးသ့ၣ်တဖၣ်န့ၣ် ခိးဝဲဒၣ်အီၤ ဒီးတၢ်စိတၢ်ကမီၤ ခီပညီန့ၣ် ခိးဝဲဒၣ်ဒီးကျိဒီးဝးပှဲၤပှဲၤလီၤ. ခီပညီန့ၣ် ခိးဝဲဒၣ်ဒ်သိးလၢ အဝဲန့ၣ်ပှၤမၤသုတဘၣ်သုတသ့ သုတန့ၢ်တဂ့ၤအဂီၢ်န့ၣ် အဝဲဟံးန့ၢ်ဝဲဒၣ် အတၢ်ဘံၣ်တၢ်ဘၢန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတၢ်လၢယအဲၣ်ဒိးတဲန့ၣ် တၢ်လီၤဆီမၤသးတခါ အဝဲ လၢတီအူအဝ့ၢ်ပူၤန့ၣ် လၢအမ့ၢ်ဝဲဒၣ် ပကတဲလၢထီၣ်သၢ တီအူအထီၣ်န့ၣ် ပှၤကညီလဲၤဘၣ်တနီၤဒုးအိၣ်လီၤ. နတီအူအထီၣ်န့ၣ် အိၣ်ဖဲလဲၣ်ဖဲလဲၣ်န့ၣ် ပှၤကိးဂၤဒဲးဒုး သ့ၣ်ညါလီၤ အိၣ်ဝဲလၢတီအူဝ့ၢ်ပူၤန့ၣ် ယကွဲးမတၤမတၤဒုးအီၤဒုးတဲတဘၣ်ဘၣ်. နာ်က့ဒီးအဝဲန့ၣ်န့ၣ် ပယီၤအဘၣ်ထီၣ်ဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲပကတဲလၢထီၣ် ဒ်သိးပှၤဘၣ်ထီၣ် အဖိမ့ၢ်ဂ့ၤတနီၤနီၤဒီးအီၣ်ကိးယၤအါတက့ၢ်အီၣ်ကိးယၤယံၤ, ဒီးဒ်သိးထီၣ်အဖိ ပှၤလၢအမၤတၢ်လၢဝူၢ်ဒါ ပကတဲလၢ service, government services သ့ၣ်တဖၣ်လၢအညါစၢ် ပကတဲအဆံးအလီၢ်လၤဆံးသ့ၣ်တဖၣ်နာ်က့ဒီး အိၣ်ဒီးတနီၤနီၤဒီးမၤအီၣ်ဝဲဒၣ်လဲလံာ်လဲကၤဒ်သိးဆါအီၣ်ဝဲဒၣ်ကိးယၤန့ၣ်အိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ပယီၤဖဲန့ၣ်ခီန့ၣ်န့ၣ် အဝဲပယီၤလၢထီၣ်အခိၣ်တဂၤန့ၣ် ဟံးတၢ်စိတၢ်ကမီၤ အဝဲထုးထီၣ်ဝဲဒၣ်တၢ်ကလုၢ်လၢ လ့ၤတက့ၤန့ၣ် ပှၤတဘၣ် ခီပညီန့ၣ် ပှၤတဘၣ်ဆါဝဲဒၣ် ကိးယၤဘၣ်, ဒီးပှၤတဘၣ်ဆါဝဲဒၣ်ကိးယၤလၢ ပကတဲလၢထီၣ်အကပိာ်ကပၤအပူၤဘၣ်သၢ. ဘၣ်ဆၣ်သနာ်က့ဟီန့ၣ် ကိးယၤ ပှၤဆါတၢ်ဟီန့ၣ် ကဲကဒီးလၢအဝဲန့ၣ်ထီၣ်ခိၣ်တဂၤန့ၣ် အဖိမုၣ် ပကတဲလဲၣ် အဒဲးမုၣ် ဒီးအဝဲန့ၣ်န့ၣ် ထီၣ်ဝဲဒၣ် ဆါဝဲဒၣ်တၢ်ဖဲန့ၣ်, ဒီးဆါဝဲဒၣ်တၢ်တနံၤန့ၣ် တဲဝဲဒၣ်ကန့ၢ်ဝဲဒၣ်လၢ စ့ပယီၤန့ၣ်တနံၤန့ၣ် ပကတဲလၢ 6 ကလီၢ် အဃိသတးန့ၣ်ဒီး ဆါအီၣ်ဝဲဒၣ်တၢ်န့ၣ်လီၤ. ဒီးဖဲလၢဆါအီၣ်ဝဲဒၣ်ဒီးဒ်န့ၣ်အဃိသတးန့ၣ်ဒီး ပထံၣ်ဘၣ်လၢ တဲဝဲဒၣ်ဆါဝဲဒၣ်တဂၤအဃိသတးဒီး မၤဝဲဒၣ်ဘုၣ်လၢအုၣ်သံတၢ်အုၣ်သံန့ၣ် အဝဲ တၢ်ပာ်ဖျါထီၣ်စ့ၢ်ကီးန့ၣ်လီၤ. အဝဲန့ၣ်လၢ JM အတၢ်ကစီၣ်အပူၤပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢအဝဲန့ၣ်န့ၣ် ပကတဲလၢထီၣ် ပှၤဘၣ်မူဘၣ်ဒါလၢအဆံးသ့ၣ်တဖၣ် လၢတၢ်လုၢ်အီၣ်သးသမူဒ်အံၤအဃိသတးဒီး အဝဲတၢ်တဘၣ်သူၣ်ဘၣ်သးအီၤဘၣ်အဃိသတးဒီး တဲဖျါထီၣ်ဝဲဒၣ်လၢတၢ်ကစီၣ်အပူၤန့ၣ် အိၣ်ဝဲဒၣ် တဲဖျါခူသူၣ်ထီၣ်ဝဲဒၣ်န့ၣ် အိၣ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲဒီးရၢၢ်ခၢၣ်အတၢ်ဂ့ၢ်လီၤ. ရၢၢ်ခၢၣ်အတၢ်ဂ့ၢ်န့ၣ် မ့ၢ်မဟါကိၣ်န့ၣ် လၢအါဒီးပဒါအကျဲဘၢၣ်စၢၤဖဲန့ၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဆူၣ်ဆူၣ်ဒီးပယီၤန့ၣ် ထိဝဲဒၣ်သုးကျိၤတဘိ ဒီးထိဝဲဒၣ်သုးကျိၤတဘိန့ၣ် တိလၢပှၤဒူပှၤသဝီဒီးဒွဲၣ်ကွံာ်လီၤ. နဖဲလၢဒွဲၣ်ဝဲဒၣ်ဒူသဝီဝံၤအလီၢ်ခံန့ၣ် AA ခးအီၤ ဒီးလီၤပြံလီၤပြါကွံာ်ဝဲဒၣ်, ဒီး AA န့ၣ် ဖီၣ်န့ၢ်ဝဲဒၣ်ဒီးပှၤသ့ၣ်တဖၣ်န့ၣ် ပကတဲလၢ ဆိးက့ဆါဘီ ပကတဲဘၣ်ဒိဘၣ်ထံးသ့ၣ်တဖၣ်န့ၣ် ကိးဝဲဒၣ် ပှၤ 20 အဘျဲၣ်, ဒီးပှၤလၢအသံတ့ၢ်အီၤန့ၣ် ကိးဝဲဒၣ် အဂၤ 10 ဘျဲၣ် အဝဲန့ၣ်န့ၣ် Western News ပာ်ဖျါဝဲဒၣ်န့ၣ်လီၤ. ဒီးလၢ တၢ်ကဲထီၣ်အသးဒ်န့ၣ်အဃိသတးဒီး ပထံၣ်ဘၣ်လၢကျိမ့ၢ်ဂ့ၤ ဝးမ့ၢ်ဂ့ၤ တၢ်စုကဝဲၤမ့ၢ်ဂ့ၤသ့ၣ်တဖၣ်န့ၣ် ပယီၤန့ၣ်မၤန့ၢ်ဝဲဒၣ် ခီပညီန့ၣ် ရၢၢ်ခၢၣ်န့ၣ်မၤန့ၢ်ဝဲဒၣ်ဂ့ၤဂ့ၤလီၤ. ဘၣ်ဆၣ်သနာ်က့န့ၣ် တထုးပာ်ဖျါအီၤဒံးဝဲဘၣ် ခီဖျိလၢတၢ်အိၣ်သးတဝံၤဒံးဘၣ်. ဒီးလၢပယီၤန့ၣ် ခီဖျိလၢအဝဲန့ၣ် ပှၤမၤန့ၢ်အီၤဒ်န့ၣ်အဃိသတးန့ၣ် ခဲအံၤန့ၣ် အဝဲသူလၢဒၢက့ၤဝဲဒၣ် ကဘီယူၤသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ် ဆူၣ်ဆူၣ်ကိၢ်ကိၢ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဆူညါတခါန့ၣ် လၢရၢၢ်ခၢၣ် ပတဲလဲၣ်န့ၣ် ရၢၢ်ခၢၣ်န့ၣ် ခီဖျိလၢ အတၢ်စုကဝဲၤဒီးဂ့ၤ အဂံၢ်အဘါဒီးဂ့ၤ တၢ်အိၣ်သးကလုာ်ကလုာ်အဃိသတးန့ၣ် ပယီၤလၢအဖီၣ်န့ၢ်ဝဲဒၣ် မူးယစ်ဆေးဝါး လၢ ပကတဲလဲၣ်န့ၣ် ဝ့ၢ်တကူၣ်မဟါကိၣ်န့ၣ် အဝဲ တဲဝဲဒၣ်လၢကလီၤလၢဝဲဒၣ် စ့ပယီၤန့ၣ် 193 ဒီး billion, 193 billion, ဒီး 193 billion အဝဲန့ၣ်န့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ်လၢပှၤမၤဝဲဒၣ်တၢ်ဝဲန့ၣ် မ့ၢ်ဒၣ်ရၢၢ်ခၢၣ်လီၤ AA လီၤ. ဘၣ်ဆၣ်သနာ်က့န့ၣ် AA ဃီန့ၣ် စံးဝဲဒၣ်လၢ အဝဲခဲသိခါစံးဝဲဒၣ်လၢတဘၣ်တဲလၢ သးကလဲၤလၢဝ့ၢ်တကူၣ်တဂ့ၤ, ထံၣ်လီၤစံးတွံၢ်မးလဲၤနုာ်လီၤတဘူၣ်ဘၣ်န့ၣ် လၢန့ၣ်န့ၣ် တမ့ၢ်သးဘၣ်န့ၣ် အဝဲတဲစ့ၢ်ကီးဝဲဒၣ်လီၤ. ဒီးတၢ်မူၤတၢ်ဘှီးဃီန့ၣ် ဟးထီၣ်ဒၣ်လၢ ရှမ်းပြည်မြောက်ပိုင်း တပၤလီၤ. ဒီး ရှမ်းပြည်မြောက်ပိုင်း တပၤန့ၣ် ဟဲက့ၤတၢ်ဆှၢဒီးဟဲက့ၤဝဲဒၣ် ပတဲဟဲက့ၤဆှၢ ဟဲက့ၤဆှၢလီၤဝဲဒၣ်ဆူယမဲသ့, ယမဲသ့ဒီး သုပျီဘှဲၣ်အသး လၢန့ၣ်တပၤ ဒီးဟဲက့ၤလီၤဝဲဒၣ်ဆူဝ့ၢ်တကူၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လီၤ. ဒီးပှၤလၢတၢ်ဖီၣ်န့ၢ်အီၤ 17 ဂၤန့ၣ် အဝဲခီဒုးမ့ၢ်လၢပှၤမၢန့ၢ်ဆူၣ်အီၤဧါ, ပှၤမၤအီၤပှၤတဲအီၤဒ်လဲၣ်လဲၣ်ဟီဒုး ပှၤတဲဝဲဒၣ်လၢ အဝဲဖှဲးထီၣ်ဝဲဒၣ်လၢ တဲဝဲဒၣ်လၢပာ်ဃုာ်ဝဲဒၣ်ဒီး AA လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်တခါအံၤအဃိသတးဒီး အဝဲ တမ့ၢ်တၢ်လၢအသံအမံဘၣ်, တမ့ၢ်တၢ်လၢ ခီပညီန့ၣ် အိၣ်ဒၣ်လၢသ့ၣ်ဖးထီခံလီၤ. နးစွဲယၤစွဲလီၤန့ၣ်လီၤ. ဒီးပယီၤန့ၣ်တဲအါထီၣ်စ့ၢ်ကီးဝဲဒၣ်လၢ အဝဲရၢၢ်ခၢၣ်န့ၣ်အပှၤန့ၣ် ပကတဲလၢ Malaysia န့ၣ် အိၣ်ဝဲဒၣ်ဒီဖုဒီဂီၢ်လီၤ. အဃိသတးန့ၣ် ဒ်သိးလၢအဝဲန့ၣ်န့ၣ် ကမၤန့ၢ်ကျိၣ်မၤန့ၢ်စ့ ကမၤန့ၢ်တၢ်စုကဝဲၤအဂီၢ်ဒီးအဝဲန့ၣ်န့ၣ် တၢ်စုကဝဲၤခီပညီန့ၣ် တၢ်မူၤတၢ်ဘှီးလၢအဆှၢသ့ၣ်တဖၣ်န့ၣ် ကဆှၢဒၣ်ဆူ sorry ကဆှၢဒၣ်ဆူအဝဲန့ၣ်န့ၣ် Malaysia လီၤန့ၣ် အဝဲကွဲးပာ်ဖျါလီၤတံၢ်လီၤဆဲးလီၤ. ဘၣ်ဆၣ်နာ်လၢတၢ်စိစွဲဒ်အံၤအဃိသတးန့ၣ်န့ၣ် အဝဲအူခဲသိခါန့ၣ် စံးဝဲဒၣ်လၢ တၢ်ဝဲန့ၣ်မ့ၢ်ဒၣ်ထံရူၢ်ကီၢ်သဲးအတၢ်မၤ ဒ်သိးလၢ ရၢၢ်ခၢၣ် ပကတဲလၢ အဝဲန့ၣ် အတၢ်ပၢတၢ်ဆှၢ ဒီးအကိၣ်သ့ခါ ပကတဲလၢအသိအသ့ၣ်အမံၤ အသိအသ့ၣ်အလၤကပီၤသ့ၣ်တဖၣ်န့ၣ် ကလီၤကွံာ်ဝဲဒၣ် စှၤလီၤ စှၤလီၤ စှၤလီၤအဂီၢ်အဃိသတးဒီး အဝဲန့ၣ်န့ၣ် အဝဲဂဲၤလိာ်ကွဲဝဲဒၣ်လီၤန့ၣ် အဝဲတဲဘၣ်ဒၣ်တၢ်ကစီၣ်အပူၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ရၢၢ်ခၢၣ်ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဒိၣ်အမုၢ်အိၣ်ဝဲဒၣ်တခါ, တၢ်ကစီၣ်န့ၣ် ပာ်ဖျါဝဲဒၣ်လၢလီၤတၢ်လၢ မောင်တော ဘူးသီတောင် မြို့နယ် ဖဲန့ၣ်န့ၣ် ဆၢကတီၢ်ခဲအံၤန့ၣ် ARSA အဖွဲ့ ပကတဲလၢ Rohingya အဖွဲ့န့ၣ် ကအိၣ်ဝဲဒၣ်ပှၤလၢပကတဲလၢ 4000 ဃၣ်ဃၣ် အိၣ်ဝဲဒၣ်လၢ Bangladesh ဒီး ဟဲက့ၤခီဃီၤဝဲဒၣ်ဆူ အဝဲန့ၣ်န့ၣ် ရၢၢ်ခၢၣ်ကီၢ်လံ. ဟဲက့ၤခီဃီၤဒီးလၢတၢ်ဂ့ၢ်အဃိသတးန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲကဲထီၣ်ဝဲဒၣ်လၢတဖုဒီးတဖု တကရၢဒီးတကရၢအဘၢၣ်စၢၤန့ၣ်လီၤ. ဒီးလၢပှၤဟဲက့ၤခီဃီၤဒ်အဃိသတးန့ၣ်န့ၣ် တၢ်ကီတၢ်ခဲအိၣ်ထီၣ်ဒၣ်လၢရၢၢ်ခၢၣ် ပှၤဟံးတၢ်ဘံၣ်တၢ်ဘၢသ့ၣ်တဖၣ်န့ၣ်လီၤ. ရၢၢ်ခၢၣ်ခဲအံၤန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ပယီၤဝဲဒၣ်လၢ ထိဝဲဒၣ်သုးကျိၤလၢ ကၠီဖၠူၣ်မ့ၢ်ဂ့ၤ, မၤအီၣ်မ့ၢ်ဂ့ၤ, ဒီးပကတဲလၢစံတွ့ၣ်မ့ၢ်ဂ့ၤ, ဒီးလၢအါပဒါအကျဲတပၤမ့ၢ်ဂ့ၤန့ၣ် မ့ၢ်တၢ်ကွၢ်ဆၢၣ်မဲာ်ဖးဒိၣ်တခါ, ဒီးအဝဲန့ၣ်န့ၣ်ဒီး ကဘၣ်ကွၢ်ဆၢၣ်မဲာ်ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲ Rohingya ပှၤလၢပယီၤသူအီၤသ့ၣ်တဖၣ် အတၢ်ဟူးတၢ်ဂဲၤဒံးအဃိသတးဒီး မ့ၢ်ဝဲဒၣ်တၢ်ကွၢ်ဆၢၣ်မဲာ်အသီဖးဒိၣ်တခါန့ၣ်လီၤ. တခါ ဒီးဆူညါတခါန့ၣ် အဝဲ တၢ်ဆူမဲာ်ညါတခါန့ၣ် အဝဲပယီၤအသုးမ့ၢ်နီၤ, ပယီၤအသုးခဲအံၤန့ၣ် ပထံၣ်ဘၣ်ဒ်သိးအဝဲန့ၣ် ကၠီစွၤလ့ အတၢ်အိၣ်ဖှိၣ်ဒီးအတၢ်ဆၢတဲာ်န့ၣ် စံးဝဲဒၣ်လဲၣ် တၢ်ကစီၣ်ဝဲန့ၣ် ယဟံးလၢ BBC အပူၤမ့ၢ်နီၤ, အဝဲန့ၣ်န့ၣ် ပယီၤသုးခိၣ်ကျၢၢ်လၢပကတဲလၢ JOC နီၤ, Joint of Command လၢအမ့ၢ်ဝဲဒၣ်ကၠီစွၤလ့န့ၣ် တၢ်အိၣ်ဖှိၣ်တၢ်ဆၢတဲာ်တယံာ်ဒံးဘၣ်, အိၣ်ဖှိၣ်ဖဲန့ၣ်ပံၤဒီးန့ၣ် အဝဲနဲၣ်လီၤဝဲဒၣ်တၢ်ကလုၢ် ဒီးဆၢတဲာ်ဝဲဒၣ်ဒ်လဲၣ်န့ၣ်, ဆၢတဲာ်ဝဲဒၣ်လၢ ခီပညီန့ၣ် အဃိသတးန့ၣ် အဝဲအိၣ်ဖှိၣ်ဒီးမၤဝဲဒၣ်တၢ်ဆၢတဲာ် ဘၣ်ထွဲဘၣ်ဃးလၢ ကဲခဲအံၤန့ၣ် တချုးလၢ ပကတဲဝ့ၢ်မ့ၢ်ဂ့ၤ, ဒူသဝီမ့ၢ်ဂ့ၤ, ဘၣ်ဃးလၢအဝဲန့ၣ်န့ၣ် ပကတဲလၢ ပှၤတၢ်ပၢၢ်ဆၢဖိအိၣ်တၢ်လီၢ် ဒ်သိးပကတဲလၢယၤတယၤ ခီပညီန့ၣ် ဒုးအိၣ်ထီၣ်ဝဲဒၣ် အုပ်ချုပ်ရေး အပဲ ဒ်သိး interim government န့ၣ် အိၣ်တနီၤ, ဒီးလၢတၢ်အိၣ်သးဒ်န့ၣ်အဖီခိၣ်အသိးန့ၣ် ပယီၤအသုးန့ၣ် အဝဲ ဒ်သိးသုသ့ၣ်ညါလီၤ အဝဲခဲန့ၣ် JOC ဟီန့ၣ် ထီၣ်ဝဲဒၣ်လၢအသီလၢမ့ၢ်ဒၣ်ကၠီစွၤလ့ ဒီးပှၤညါကၢ်ကၢ်ဖိလီၤ. အဃိသတးန့ၣ် အဝဲဟ့ၣ်လီၤတၢ်ကလုၢ်လၢ ဒ်သိးလၢခီပညီန့ၣ် သုကဘၣ်သူထီၣ်ဝဲဒၣ် ဒ်သိးတၢ်စုကဝဲၤ ဒ်သိးလၢသထီၣ်ကန့ၢ်ညီညီအဂီၢ်န့ၣ် နီၣ်ဂံၢ် 1 ထံၣ်န့ၣ် သုကဘၣ်သူဒၣ်ကဘီယူၤ ဝံၤဒီးသုကဘၣ်သူဝဲ drone, သုကဘၣ်သူဝဲ drone ဝံၤဒီး တၢ်စုကဝဲၤ, စုကဝဲၤဒိၣ်သ့ၣ်တဖၣ် အဝဲန့ၣ်နဲၣ်လီၤဝဲဒၣ်ဒ်န့ၣ်. အဃိသတးန့ၣ်န့ၣ် ပကတဲလၢဝ့ၢ်တဖျၢၣ်န့ၣ် မ့ၢ်ခးဝဲဒၣ်လၢအပူၤကွံာ်န့ၣ် မ့ၢ်ခးဝဲဒၣ် ကဘီယူၤန့ၣ် မ့ၢ်ခးဝဲဒၣ်ကျိာ် ခီပညီန့ၣ် မ့ၢ်ခးဝဲဒၣ်အီၤ တထံၣ်န့ၣ် ကဘၣ်ခးက့ၤဝဲအသီခံထံၣ်, မ့ၢ်ခးဒၣ်ဖျၢၣ် 10 န့ၣ် ကဘၣ်ခးက့ၤဝဲဖျၢၣ် 20. အဃိသတးန့ၣ် အဝဲတၢ်ဒုးတၢ်ယၤန့ၣ် ကဆူၣ်ထီၣ်ဝဲဒၣ်လၢ ကဘီယူၤအတၢ်ဖံးတၢ်မၤ ဒ်သိးအဝဲသ့ၣ်တဖၣ်န့ၣ် မၤန့ၢ်က့ၤဝဲဒၣ် ဝ့ၢ်န့ၣ်ကန့ၢ်ချ့ချ့အဂီၢ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢကၠီမဲမ့ၢ်ဂ့ၤ, ကၠီမဲနီၢ်ဆိဒီးမၤန့ၢ်ဝံၤလံ, ဒီးခဲအံၤန့ၣ် ထီၣ်ဝဲဒၣ်ဆူသံၣ်ဘီလီၤ. ပယီၤန့ၣ်ခဲအံၤတၢ်ပညိၣ်န့ၣ် လူၤဃီၤလံဆူ သံၣ်ဘီလံ, သံၣ်ဘီလံ, တုၤဆူသံၣ်ဘီအဃိသတးန့ၣ်ဒီး ပထံၣ်ဘၣ်လၢ TNLA ဟီၣ်ကဝီၤမ့ၢ်ဂ့ၤ, MNDAA ဟီၣ်ကဝီၤ, MNDAA ဒီးမၤသကိး စံးဘီယံဒီး ပယီၤလံဒုးအတၢ်တလိၣ်လၢၤဘၣ်. နလၢ KIA ဒီး TNLA သ့ၣ်တဖၣ်န့ၣ် ပထံၣ်ဘၣ်လၢ အဝဲန့ၣ်တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် တဆူၣ်ထံန့ၣ်ဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်လၢကဘီယူၤတခီန့ၣ် တအိၣ်ပတုာ်နီတဘျီနီတနံၤနီတတီၤဘၣ်န့ၣ် အဝဲမ့ၢ်တၢ်တခါလၢ အဝဲတၢ်ကစီၣ်ပာ်ဖျါဝဲန့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် လီၤဆီဒၣ်တၢ်လၢ ပယီၤ ပကတဲလဲၣ် လီၤဆီဒၣ်တၢ်လၢ ခုဝံၤလၢအမၤန့ၢ်က့ၤဝဲဒၣ် လီၤဆီဒၣ်ဒ်သိးအဝဲန့ၣ် ဖရူဆို ဒံၣ်မီဆိ မိၢ်ဘ့ သ့ၣ်တဖၣ်န့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် မၤန့ၢ်ဝဲဒၣ်ကယဲၢ်, ဘၣ်ဆၣ်နာ်က့ကမျၢၢ်လၢကမၤရွေးကောက်ပွဲအဂီၢ်န့ၣ် တမ့ၢ်တၢ်ညီကးကံလၢအဂီၢ်ဘၣ်, မ့ၢ်ဒၣ်တၢ်ကီကီခဲခဲ ဒီးကမျၢၢ်မးတအိၣ်နီတဂၤဘၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးအဝဲန့ၣ်န့ၣ် မ့ၢ်ကွၢ်က့ၤလၢ ပကတဲလၢ KIC တၢ်ကစီၣ်ပာ်ဖျါဝဲဒၣ်ဒ်သိးလၢ ကော့ကရိတ်မြို့နယ် အပူၤန့ၣ်, ကော့ကရိတ်မြို့နယ် အပူၤန့ၣ် မ့ၢ်ဝဲဒၣ်တၢ်တခါလၢ ပကတဲလဲၣ်န့ၣ် ပယီၤလၢအမၤန့ၢ်က့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲခဲအံၤန့ၣ် နဲၣ်လီၤဝဲဒၣ်တၢ်ကလုၢ်လၢ ပှၤကိးဂၤဒဲးန့ၣ် အဝဲန့ၣ်ကဘၣ်ဟဲက့ၤအိၣ်လၢအဒိသဝီ, အဝဲမၤဝဲဒၣ် န့ၢ်က့ၤဝံၤတဘျီဃီန့ၣ် အဝဲန့ၣ် ပှၤကညီတအိၣ်လၢၤနီတဂၤဘၣ်. နာ်က့န့ၣ် အဝဲနဲၣ်လီၤက့ၤဒၣ်တၢ်ကလုၢ်လၢကဲ သုကဘၣ်ဟဲက့ၤလီၤ, သုမ့ၢ်တဟဲက့ၤန့ၣ် သုဟံၣ်သုဃီသုဒိသုသဝီသ့ၣ်တဖၣ်န့ၣ် ပကဒွဲၣ်ကွံာ်အီၤ ပကမၤဟးဂီၤကွံာ်အီၤ ပကမၤလီၤပှီၢ်ကွံာ်အီၤလီၤန့ၣ် အဝဲတဲလီၤဝဲဒၣ်တၢ်ကစီၣ်အပူၤ တဘျီဃီ ဘိးဘၣ်သ့ၣ်ညါလီၤဝဲဒီး မၤဝဲဒၣ် ဖြန့်ချိရေး တဘျီဃီန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲလီၤတံၢ်လီၤဆဲးလီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပကြၢးဆိကမိၣ် ဒီးပကြၢးပာ်သူၣ်ပာ်သးလီၤ. အဝဲန့ၣ်န့ၣ် ခီပညီအီၣ်တသ့ဒီးဃါဒီးမဲဒီး ခီပညီသးမၤမ့ၢ်တန့ၢ်ဒီး သုတမ့ၢ် မ့တမ့ၢ်သးတၢ်ဒီးဝံၤလီၤ. ဒီးမ့တမ့ၢ်န့ၣ်ပှၤဂၤတၢ် အီၣ်တသ့ဒီးဃါဒီးမဲ အန့ၣ်ဝဲန့ၣ်နၤ တၢ်ပညိၣ်တၢ်တိာ်ပာ် တၢ်တိာ်ကျဲၤအိၣ်ဒၣ်လီၤတံၢ်လီၤဆဲးလီၤန့ၣ် အဝဲတၢ်လၢပအဲၣ်ဒိးတဲဒီးပအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးပကွၢ်ကဒါက့ၤလၢ အဝဲန့ၣ်တကူၢ်တဲာ်လၢသုးက့တၢတပၤတၢ်ကစီၣ်တခါန့ၣ် ယဟံးန့ၢ်အီၤလၢ အဝဲ Salween Press အပူၤန့ၣ်လီၤ. အဝဲတဲဒၣ်လၢ DKBA ဒီးပယီၤ ဘိၣ်ဘံၣ်အဖွဲ့ လၢအပာ်ဖှိၣ်မၤသကိးဒီးပယီၤသ့ၣ်တဖၣ်န့ၣ် ခဲအံၤန့ၣ် အဝဲပာ်ဖှိၣ်လိာ်အသးအါအါဂီၢ်ဂီၢ် ဒီးအဝဲသ့ၣ်တဖၣ်န့ၣ် ဒုး ခီပညီန့ၣ် မၤကီမၤခဲဝဲဒၣ်ဒူဖိသဝီဖိ မၤကီမၤခဲဝဲဒၣ်ပှၤလီၢ်အိၣ်လီၢ်ဆိးဖိ ပကတဲလၢဖီၣ်ဝဲမၤပျံၤမၤဖုးဝဲအကလုာ်ကလုာ်လီၤမ့ၢ်နီၤ. ဒီးမ့ၢ်စ့ၢ်ကီးကညီဖိအတၢ်ကွၢ်ဆၢၣ်မဲာ်အသီတခါန့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤတခါ အဃိသတးန့ၣ်ဒီး ကညီဖိဒီးမၤကီကညီဖိ, ပယီၤဖိဒီးမၤကီပယီၤဖိ တိၢ်တဘၣ်လၢၤဘၣ်. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢယအဲၣ်ဒိးတဲန့ၣ် သူရ့ၣ်မ့ထိ လၢအအိၣ်ဝဲဒၣ်လၢ မြဝတီ တဂၤအတၢ်ကွဲးအိၣ်ဝဲဒၣ်တခါ အဝဲစံးဝဲဒၣ်ဒ်လဲၣ်န့ၣ် ပယီၤအသုးမ့ၢ်ဂ့ၤ, ပှၤကညီအသုးမ့ၢ်ဂ့ၤန့ၣ် စံးဝဲဒၣ်ဒ်လဲၣ်န့ၣ် အဝဲတဲဒၣ်လၢကယဲၢ်ပံၤနဲၣ်အပူၤမ့ၢ်ဂ့ၤ လၢကီၢ်ပယီၤဒီတဘ့ၣ်မ့ၢ်ဂ့ၤန့ၣ် ပှၤလၢတသးလီတၢ်မုာ်တၢ်ခုၣ်သ့ၣ်တဖၣ်န့ၣ် တၢ်ကဘၣ်မၤလၢပျၢ်လီၤ. အဃိသတးန့ၣ်ဒီး ကတဲကဒီးဝဲဒ်သိးအဝဲန့ၣ်န့ၣ် ပကတဲလဲၣ်န့ၣ် န့ၢ်ဝ့တဲဝဲသၢ န့ၢ်ဝ့တဲအဃိသတးဒီး ကမၤလၢပျၢ်လီၤ. နကပျၢ်ဆၢကတီၢ်ဖဲလဲၣ် ကမၤဒ်လဲၣ်ဟီဒီး ခိးကွၢ်သးစၢ်နီၤ. အဝဲန့ၣ်တခါ တၢ်လၢယအဲၣ်ဒိးတဲအီၤလီၤ. ဒီးဆူမဲာ်ညါတခါန့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢ Reuters တၢ်ကစီၣ်အပူၤမ့ၢ်နီၤ. အဝဲဘၣ်ဃးလၢ ပထံၣ်ဘၣ်လၢ Venezuela အကီၢ်ခိၣ်အတၢ်ဖံးတၢ်မၤ ဒီးအဝဲန့ၣ်န့ၣ် Donald Trump အတၢ်ပာ်ဒ့ၣ်ပာ်ကမၣ် Donald Trump န့ၣ် စံးဝဲဒၣ်လၢပှၤဝဲန့ၣ် ပှၤဖီၣ်မ့ၢ်န့ၢ်န့ၣ် သးကဟ့ၣ်အီၤလၢ dollar န့ၣ် အသန်း 50 မ့ၢ်နီၤ. ခီပညီကလီၤ 50 န့ၣ် ပှၤသးကဟ့ၣ်အီၤလီၤ. နာ်လၢကဟ့ၣ်ဝဲဒၣ်ဒ်အဃိသတးန့ၣ် မၢပှၤဖီၣ်ဒီးဖီၣ်တန့ၢ်ဘၣ်. နာ်က့ခဲန့ၣ် အဝဲဆှၢလီၤအသုးမုၢ်သံၣ်ဘိသ့ၣ်တဖၣ်လၢ ကထံၣ် ခီပညီန့ၣ် ကလဲၤမ့ၢ်ဘၣ်ဒုးဒီးကဒုးဝဲလီၤန့ၣ် အဝဲအတၢ်ကစီၣ်အါထီၣ်ဝဲဒၣ်ဒ်န့ၣ် လၢတၢ်ကစီၣ်အါထီၣ်ဒ်အဃိသတးန့ၣ်မ့ၢ် ကဒုးဝဲဆံးယံာ်လဲၣ် ကဒုးဝဲဆၢကတီၢ်ဖဲလဲၣ် ကဒုးဝဲ ဆံးယံာ်လဲၣ်ဟီဒီး အဝဲအိၣ်ဒၣ်လၢ စိးစွဲဝဲဒၣ်တဂၤ စိးစွဲနၤ စိးစွဲယၤ စိးစွဲနၤ ပာ်ဒ့ၣ်ပာ်ကမၣ်ယၤ ပာ်ဒ့ၣ်ပာ်ကမၣ်လီၤ. ဘၣ်ဆၣ်သနာ်က့န့ၣ် တပၤဃီန့ၣ် အဝဲလၢ သးက့တမၤက့ယၤ ဒ်သိးလၢအဝဲန့ၣ် တၢ်ထံၣ်လိာ်အသးပကတဲ diplomacy အဂီၢ်ဒီး အဝဲတမ့ၢ်လၢတၢ်လၢအညီတိာ်ကဆိလၢၤဘၣ်မ့ၢ်နီၤ. အဝဲန့ၣ်တခါ ဒီးဆူညါတခါန့ၣ် ခီဖျိလၢတရူးအတၢ်ဟူးတၢ်ဂဲၤ အတၢ် ပကတဲလၢ hegemony အဝဲန့ၣ် ဗိုလ်ကျစိုးမိုးရေး ဗိုလ်ကျစိုးမိုးမှု သ့ၣ်တဖၣ်န့ၣ် လၢ Indo-Pacific အဂီၢ်န့ၣ် ခီပညီန့ၣ်မ့ၢ်ကွၢ်န့ၣ် လုၢ်ဘၢတၢ်ဒီဒူၣ်မး လၢတၢ်လုၢ်ဘၢဒ်အဃိသတးန့ၣ် ပယီၤအသုးသ့ၣ်တဖၣ်န့ၣ် sorry တရူးအသုးသ့ၣ်တဖၣ်န့ၣ် ပှၤထဲးခၢၣ်တဘူးနီတဂၤဘၣ်. နပှၤထဲးခၢၣ်မ့ၢ်ဘူးန့ၣ်မ့ၢ်ဒၣ်အမဲရကၤလီၤ. ဒီးအမဲရကၤခဲန့ၣ် လၢတၢ်အိၣ်သးဒ်အဃိသတးန့ၣ် အဝဲပာ်ဖှိၣ်ထီၣ်လိာ်အသးဒီး တရူး sorry ပာ်ဖှိၣ်လိာ်အသးဒီးဖုၣ်ခီ ဒီး Australia ကမၤဒၣ် military exercise တခါလီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ် ဒီးလၢအဝဲန့ၣ်တၢ်ကစီၣ်ဟးထီၣ်တဘျီညါအံၤန့ၣ် တဲဝဲဒၣ်လၢသုးမုၢ်ဒိၣ်န့ၣ် အမဲရကၤကမၤဝဲဒၣ် military exercise တဘျီညါန့ၣ် operation တဘျီညါအံၤန့ၣ် အဝဲပှၤစှၤကတၢၢ်န့ၣ် အဝဲန့ၣ်အသုးပာ်ဖှိၣ်န့ၣ် ကအိၣ်ဝဲဒၣ်ပှၤယဲၢ်ကလးဘျဲၣ်, ဒီးလၢပှၤယဲၢ်ကလးဘျဲၣ်အမဲာ်ညါန့ၣ်, ပှၤယဲၢ်ကလးဘျဲၣ်အမဲာ်ညါန့ၣ် ကါလၢပကတဲတသိ တဲကါသးယဲၢ်ကါန့ၣ်ခဲလၢာ်န့ၣ် အခိၣ် 4,000 ဘျဲၣ်, ဒီးမ့မ့ၢ်လၢကဘီယူၤဃီန့ၣ် အဘ့ၣ် 300 ဘျဲၣ်, မ့မ့ၢ်လၢထံသုးဃီန့ၣ် ကအိၣ်ဝဲဒၣ်ပှၤအဘ့ၣ် 60 အဘျဲၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ်ဒီး ဆူမဲာ်ညါဒီး ပကကနၣ်သကိးသး တၢ်ကစီၣ်အီၤဒ်နမ့ၢ်လဲၤကွၢ်လၢရခၢၣ်တၢ်ကစီၣ်န့ၣ်ပာ်ဖျါဝဲ, ဒီးလၢပှၤဘၣ်သးပၠးနာ်က့ဝဲန့ၣ်အိၣ်လီၤမ့ၢ်နီၤ. အဃိသတးန့ၣ်ဒီးမ့ၢ်တၢ်တခါလၢ အဲၣ်ဒိးဒုးသ့ၣ်ညါ အဲၣ်ဒိးဒုးနၢ်ဟူလိာ်သးန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ဒီးကိးနီၢ်ဂၤဒဲးတက့ၢ်. အဃိသတးန့ၣ်ဒီးတၢ်ကစီၣ်လၢယတဲအီၤသ့ၣ်တဖၣ်ဟီဒုးဝဲ ပယီၤကျိာ်ဒုးအိၣ်ဘၣ်ယလၢာ်လံ. နတနီၤဒီးပှၤကညီကျိာ်အိၣ်လံ, တနီၤနီၤပှၤကညီတဲလံမ့ၢ်နီၤ, မ့ၢ်ဒၣ်တၢ်ဒုးသ့ၣ်ညါလိာ်သးန့ၣ်လီၤ. အဃိသတးဒီး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်မုၢ်လၢ်တၢ်ဆၢဂ့ၤဆၢဝါ တပှၢ်ပှၢ်န့ၣ်လီၤ. တၢ်ဘျုး.